ပၢပၢၢ်ပတၢ်အိၣ်မူ သိၣ်က့ၤသီက့ၤပှၤ ဆိၣ်ဂ့ၤဆိၣ်ဝါပှၤထူးတတီၤအဃိန့ၣ်လီၤ. မ်ယွၤအမံၤကဘၣ်တၢ်မၤလၤကပီၤ တၢ်စံးထီၣ်ပတြၢၤအစိၤစိၤဃၣ်ဃၣ်န့ၣ်တက့ၢ်. ဆၢဂ့ၤဘၣ်စ့ၢ်ကီး မိၢ်ပၢ်သရၣ်သမါဟံၣ်ဒူၣ်ဃီထၢ ပဝဲပှၤခရံာ်ဖိသ့ၣ်တဖၣ်ကိးဒံနီၢ်ဂၤဒဲး လၢတဂီၤညါအံၤ ကမ့ၢ်ဝဲဒၣ် နံၣ်အမုၢ်နံၤဃံလၤနံၣ်သးဖှံလၢပဂီၢ် နံၣ်ဘၣ်ဘျုးစ့ၢ်ကီး မ့ၢ်တၢ်ဆၢဂ့ၤဆိန့ၣ်လီၤ. စံးဘျုးဘၣ် ပၢ်သရၣ်ဒိၣ် အဲၣ်လီၤလၢ်လၢဟ့ၣ်ယၤတၢ်ခွဲးတၢ်ယာ်လၢ ပကမၤလိသကိးယွၤကလုၢ်ကထါဟံးန့ၢ်သးအဂံၢ်အဘါလၢနီၢ်သးအတၢ်ဒိၣ်ထီၣ်ထီထီၣ် လၢသးအတၢ်ဃံတၢ်လၤအပူၤစ့ၢ်ကီးန့ၣ်လီၤ. စံးဘျုးဘၣ်ယွၤအပှၤဂီၢ်မုၢ်ကမျၢၢ်သးဘိကိးဒံနီၢ်ဂၤဒဲး လီၤအံၤလီၤဘူး လၢတၢ်ဘူၣ်တၢ်ဘါတကတီၢ်ညါအံၤ မၤလၤကပီၤယွၤစ့ၢ်ကီးန့ၣ်လီၤ. တဂီၤညါအံၤ အဲၣ်ဒိးမၤလိသကိးဒီး အဲၣ်ဒိးဟ့ၣ်ဂံၢ်ဟ့ၣ်ဘါဒီး အဲၣ်ဒိးဒုးသ့ၣ်နီၣ်က့ၤပဝဲဒၣ်သ့ၣ်တဖၣ် လၢမနုၤအဂ့ၢ်န့ၣ် တၢ်အိၣ်မူန့ၣ်လီၤ. တၢ်အိၣ်မူ, တၢ်အိၣ်မူဒုး ပမ့ၢ်စံးကတိၤဒုနီၤ အဂ့ၢ်အခဲကအိၣ်ဝဲအါမံၤအါမျိုးလၢတၢ်ဆၢကတီၢ်တလၢဘၣ်. ဘၣ်ဆၣ်သနာ်က့န့ၣ် ပကမၤတၢ်ဖုၣ်ကိာ် ဒ်လံာ်စီဆှံအတၢ်ပာ်ဖျါ ဒီးအတၢ်ဒုးလီၣ်ဖျါ ပကတဲလဲၣ် အတၢ်မ့ၢ်တၢ်ဘၣ်နီၤ အတၢ်ဒုးလီၣ်ဖျါအဖီခိၣ်န့ၣ်လီၤ. Life ကျိာ်ဝါတၢ်ကတိၤဒုထဲတဖျၢၣ် life မ့ၢ်ပဝဲပှၤကညီသ့ၣ်တဖၣ်ဒီး ပကကိးလၢတၢ်အိၣ်မူန့ၣ်လီၤ. ဘၣ်မနုၤယအဲၣ်ဒိးစံးလၢတၢ်အိၣ်မူလဲၣ်န့ၣ် ပကထံၣ်ဘၣ်ဝဲဘၣ် ပဘၣ်အိၣ်မူလၢဟီၣ်ခိၣ်, ပဘၣ်လဲၤခီဖျိတၢ် ပဘၣ်တုၤတၢ်, ဒီးတၢ်အိၣ်မူကအိၣ်ဝဲအကလုာ်ကလုာ်လၢနၤယၤကစၢ်ယွၤပာ်ဖှိၣ်န့ၢ်ပှၤ, ကစၢ်ယွၤဒုးအိၣ်မူဒုးလဲၤခီဂာ်ပှၤန့ၣ် တဒ်သိးလိာ်အသးဘၣ်နီၤ. ပတၢ်အိၣ်မူန့ၣ်ကတိၤတၢ်တီၣ်ဒိၣ်မးသွါဒိၣ်မးအဃိန့ၣ်လီၤ. အဃိသတးတၢ်အိၣ်မူန့ၣ်မ့ၢ်တၢ်အကါဒိၣ်လၢ ပကအိၣ်မူမၤလၤကပီၤယွၤ, အိၣ်မူအိၣ်ဃံအိၣ်လၤလၢနီၢ်ခိနီၢ်သး, အိၣ်မူကဲဘျုးကဲဖှိၣ်, အိၣ်မူကဲထီၣ်တၢ်ဆိၣ်ဂ့ၤဖဲထီၣ်, ပကထံၣ်ဘၣ်ထဲတၢ်အိၣ်မူ တၢ်အိၣ်မူ တၢ်အိၣ်မူကတိၤတၢ်ဒိၣ်မးအဃိသတးန့ၣ်လီၤ. ဒီးပကထံၣ်ဘၣ်ဝဲဒၣ် ပှၤပၢၤလီၢ်ဆ့ၣ်နီၤ ဒ်သရၣ်ဖးဖျါဝဲဒၣ်နီၤ, 2 တံၤမသ့းအဆၢဒိၣ် 4 အဆၢဖိ 7 တုၤလၢ 8 န့ၣ်လီၤ. 2 တံၤမသ့းအဆၢဒိၣ် 4 အဆၢဖိ 7 တုၤလၢ 8 န့ၣ်လီၤ. တၢ်ဒုးလၢအဂ့ၤန့ၣ် ယဒုးလံ, တၢ်ဃ့ၢ်န့ၣ် ယဃ့ၢ်လံ, ယပၢၤဃာ်တၢ်နာ်န့ၣ်လံ. တုၤအံၤဆူညါတၢ်တီတၢ်လိၤအခိၣ်သလုးလၢကစၢ်ပှၤစံၣ်ညီၣ်ကွီၢ်အတီအလိၤတဂၤ ကဟ့ၣ်လီၤယၤလၢမုၢ်နံၤန့ၣ် အိၣ်ပာ်အသးလၢယဂီၢ်, ဒီးထဲယၤတဂၤဧိၤတမ့ၢ်ဘၣ်, မ့ၢ်ကယဲၢ်ပှၤလၢအအဲၣ်ဒိးအတၢ်အိၣ်ဖျါခဲလၢာ်အဂီၢ်န့ၣ်လီၤ. ခီပညီန့ၣ် ပတၢ်အိၣ်မူမ့ၢ်တၢ်ဒုးတခါ, ပဘၣ်ဒုးတၢ်ဘၣ်နီၤ, တၢ်ဒုးကအိၣ်ဝဲအကလုာ်ကလုာ် အိၣ်ဝဲဒၣ်အမျိုးမျိုး, ပခွဲးဆၢစိတ်ဖြာဒီးပှၤကူၣ်ဘၣ်ကူၣ်သ့ဒုးတသ့ဘၣ်ဘၣ်နီၤ, ထဲပကွၢ်တၢ်အိၣ်မူန့ၣ် ပကထံၣ်ဘၣ်ဝဲဒၣ် ပကသ့ၣ်ညါဝဲဒၣ်န့ၣ်လီၤ. အဃိသတးဒီး တၢ်အိၣ်မူမ့ၢ်တၢ်ဒုးတခါလၢပဘၣ်ဒုးတၢ်န့ၣ်လီၤ. ဘၣ်ဆၣ်တၢ်အိၣ်မူဒ်လဲၣ်စ့ၢ်လၢပဘၣ်ဒုးတၢ်, တၢ်အိၣ်မူလၢအဂ့ၤ, ပဘၣ်ဒုးတၢ်လၢအဂ့ၤန့ၣ် ပကထံၣ်ဘၣ်ဝဲဒၣ်ဖဲအံၤပှၤကွဲးလံာ်န့ၣ် အဝဲပာ်ပနီၣ်ဝဲဒၣ် မတၤအတၢ်အိၣ်မူသကဲးပဝး လၢပာ်ဖျါထီၣ်ဝဲဒၣ်အတၢ်နာ်ဒီး ဟ့ၣ်ခီဟ့ၣ်နီၤပှၤ တၢ်လၤကပီၤလၢပကဟံးန့ၢ်သးအဂံၢ်ဘါလဲၣ်န့ၣ်လီၤ. 2 တံၤမသ့းအဆၢဒိၣ် 1 အဆၢဖိ 5 တုၤလၢ 7 န့ၣ်ပာ်ဖျါဝဲဒၣ်, ဒီးယသ့ၣ်နီၣ်ထီၣ်က့ၤတၢ်နာ်နီၢ်နီၢ်လၢအအိၣ်လၢနပူၤ, ဒီးအိၣ်ဆိလၢနဖံနီၢ်လိအ့ၣ်အပူၤ, ဒီးလၢနမိၢ်နီၢ်အူနံက့ၤအပူၤ, ဒီးယနာ်နီၢ်နီၢ်လၢအအိၣ်စ့ၢ်ကီးလၢနပူၤန့ၣ်လီၤ. မၤသးဒ်န့ၣ်ဒီးယဒုးသ့ၣ်နီၣ်ထီၣ်နၤ, ဒ်သိးနကထိၣ်ဂဲၤထီၣ်တၢ်ဟ့ၣ်လၢအအိၣ်လၢနပူၤ လၢယပာ်ယစုလၢနလိၤအဃိလီၤ. အဂ့ၢ်ဒ်အံၤ, ယွၤဟ့ၣ်လီၤပှၤလၢပသးသူၣ်တမ့ၢ်ဘၣ်, မ့ၢ်ပသးဘၣ်ဃးဒီးတၢ်စိတၢ်ကမီၤ, ဒီးတၢ်အဲၣ်တၢ်ကွံ, ဒီးတၢ်သူၣ်ဂၢၢ်သးကျၢၤလီၤ. အဝဲအံၤမ့ၢ်ဝဲဒၣ် စီၤပီလူးအတၢ်ကွဲးဆူစီၤတံၤမသ့းလံာ်ခံဘ့ၣ်တဘ့ၣ်, ဒီးပာ်ဖျါဝဲဒၣ်သ့ၣ်ညါဝဲဒၣ် အဝဲအံၤ တၢ်အိၣ်မူလၢအဂ့ၤလၢတၢ်ဒုးလၢအဂ့ၤလၢစီၤတံၤမသ့းကဒုးဝဲဒၣ် ကလဲၤဝဲဒၣ်န့ၣ်လီၤ. အဃိသတးန့ၣ် တၢတမံၤ sorry တၢတမံၤ တၢ်အိၣ်မူလၢအကါဒိၣ်ကတၢၢ်ကတိၤတၢ်လၢပတၢ်အိၣ်မူန့ၣ်မ့ၢ်တၢ်မနုၤလဲၣ်, တၢ်သကဲးပဝးန့ၣ်လီၤ. တၢ်သကဲးပဝးန့ၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ် စီၤတံၤမသ့း အဝဲဘၣ်တၢ်နာ်န့ၢ်အီၤ ဘၣ်တၢ်ပာ်လုၢ်ပာ်ပှ့ၤအီၤ ဘၣ်တၢ်ပာ်ကဲအီၤ ပာ်ပနီၣ်အီၤယဲၢ်ထီၣ်အီၤထီဘိ လၢစီၤပီလူးအတၢ်ကွဲးလၢတၢ်ဟ့ၣ်စးထီၣ် ဒီးတၢ်ဟ့ၣ်ဂံၢ်ဘါဝဲဒၣ်န့ၣ်လီၤ. နတၢ်နာ်န့ၣ် ယထံၣ်ဒီး ဘၣ်မနုၤလဲၣ် သးထံၣ်ဆိ တၢ်နာ်ဝဲအိၣ်လၢမတၤအပူၤလဲၣ်, နဖံနီၢ်လိအ့ၣ်အပူၤ, နမိၢ်နီၢ်အူနံက့ၤအပူၤ, ဒီးယနာ်စ့ၢ်ကီးတၢ်နာ်အချံဝဲကအိၣ်လၢနပူၤ, ဘၣ်ဟ့ၣ်ခီဟ့ၣ်နီၤက့ၤတၢ် အဝဲပာ်ဖျါဝဲဒၣ်န့ၣ်လီၤ. အဃိသတးန့ၣ် ယဒုးသ့ၣ်နီၣ်နၤ, အဝဲဒုးသ့ၣ်နီၣ်ဝဲထီဘိလၢအတၢ်ကွဲးအပူၤ, အဃိသတးတ့စါလီၤနဂံၢ်နဘါတဂ့ၤ, နတၢ်ဒုးန့ၣ်ဒုး အဝဲနာ်က့ဒုးဝဲအဂ့ၤကတၢၢ်နီၤ, သရၣ်ဖးဒိၣ်စီၤပီလူးဒုးဝဲဒၣ်အဂ့ၤကတၢၢ်လီၤ, တဟ့ၣ်အရှုံးဘၣ် ဃ့ၢ်ဝဲ ဃ့ၢ်ဝဲဃ့ၢ်သပျိဆူတၢ်မၤနၢၤဖီတၢၣ် တုၤအမၤနၢၤတၢ်တစုအသးန့ၣ် အဝဲတၢ်လဲၤခီဖျိအတၢ်အိၣ်မူပူၤ အဝဲပလၢၢ်ဘၣ်ဝဲလံမး, ပလၢၢ်ဘၣ်ဝဲ တၢ်သကဲးပဝးလၢအဂ့ၤလၢတၢ်နာ်, တၢ်သကဲးပဝးအဂ့ၤလၢဘၣ်တၢ်နာ်န့ၢ်အီၤ, တၢ်သကဲးပဝးအဂ့ၤလၢဒုးမူထီၣ်တၢ် ဒုးကဲထီၣ်လိၣ်ထီၣ်ဖးထီၣ်တၢ် ဒုးဒိၣ်ထီၣ်ထီထီၣ်တၢ်အံၤဒီး အဝဲတဲဒၣ်မးနီၤ, ထံၣ်ဝဲဒၣ်လၢအဖံ အဖံနီၢ်လိအံၤအပူၤ, ထံၣ်ဝဲဒၣ်လၢမိၢ်နီၢ်အူနံက့ၤအပူၤအသိးန့ၣ် ထံၣ်ဆိကွၢ်ဖျါဝဲဒၣ် ကအိၣ်စ့ၢ်ကီးလၢလံာ်တဂၤအံၤအပူၤလၢစီၤတံၤမသ့းအပူၤန့ၣ်လီၤ. တဒုးအိၣ်ကတၢၢ်ဝဲဒၣ်လၢစီၤတံၤမသ့းအပူၤဘၣ်, ကဘၣ်ဟ့ၣ်ခီဟ့ၣ်နီၤက့ၤဒ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်, ကဘၣ်သိၣ်က့ၤသီက့ၤ ကဘၣ်ဒုးနဲၣ်ကျဲ ကဘၣ်မ့ၢ်ခိၣ်နၢ်လၢအဂ့ၤလၢအတၢ်အိၣ်မူပူၤလၢအတၢ်ဒုးတၢ်ပူၤစ့ၢ်ကီးန့ၣ်လီၤ. အဝဲအံၤ မ့ၢ်ဝဲဒၣ်တၢ်မၤလိတခါလၢပကမၤလိဟံးန့ၢ်လၢတၢ်သကဲးပဝးနီၤ, တၢ်သကဲးပဝးအဂ့ၢ်န့ၣ် လိၣ်ဘၣ်မုၢ်မဆါတနံၤအံၤနီၢ်နီၢ်လၢပတၢ်အိၣ်မူပူၤန့ၣ်လီၤ. တုၤလၢပတၢ်သကဲးပဝးလီၤမၢ်ခဲလၢာ်န့ၣ် ပတၢ်လီၤမၢ်ခဲလၢာ်န့ၣ်လီၤ. အဃိသတးပကထံၣ်ဘၣ်ဝဲဒၣ် လၢ ဘၣ်မနုၤတၢ်သကဲးပဝးန့ၣ် ကတိၤတၢ်သီၣ်ဒိၣ်သွါလဲၣ်, တၢ်သကဲးပဝးအဂ့ၢ်မ့ၢ်အိၣ်ဒီးပှၤန့ၣ် ပှၤပာ်ကဲပှၤ, ပှၤပာ်လုၢ်ပာ်ပှ့ၤပှၤ, ဒီးပဝဲပဘၣ်တၢ်နာ်န့ၢ်ပှၤလၢပသကဲးပဝးအဂ့ၢ်အဃိန့ၣ်လီၤ. အဃိသတးန့ၣ် တၢ်ဝဲအံၤန့ၣ် ပဝဲတဂၤဒီးတဂၤ နၤယၤပခရံာ်ဖိတၢ်အိၣ်မူတၢ်လဲၤခီဖျိအပူၤမ့ၢ်ဂ့ၤ, ဟံၣ်ဒူၣ်ဃီထၢအပူၤမ့ၢ်ဂ့ၤ, တၢ်ဒူသဝီတၢ်အိၣ်ဖှိၣ်အပူၤမ့ၢ်ဂ့ၤ, ထံကီၢ်အပူၤမ့ၢ်ဂ့ၤ, ပတၢ်ဖံးတၢ်မၤတခါဘၣ်တခါအဖီခိၣ်မ့ၢ်ဂ့ၤ, ပမ့ၢ်အိၣ်ဒီးသကဲးဂ့ၤပဝးဝါန့ၣ် ပကမ့ၢ်ဝဲဒၣ်ပှၤခရံာ်ဖိသ့ၣ်တဖၣ်လၢ ပာ်ဖျါထီၣ်ခရံာ်သကဲးပဝး, ခရံာ်သုးသ့ၣ်, ခရံာ်လၤကပီၤန့ၣ်လီၤ. အဃိသတးန့ၣ် ဒီးပှၤကွဲးလံာ် ဒီးပှၤကူၣ်ဘၣ်ကူၣ်သ့စဲးနီၤသ့ၣ်တဖၣ်ပာ်ဖျါဝဲဒၣ်န့ၣ်လီၤ. When action and speak agree, your message will be loud and clear. When action and speak agree, your message will be loud and clear. ဖဲနတၢ်ကတိၤဒီးနတၢ်မၤပိာ်ထွဲထီၣ်အခံလၢနတၢ်သကဲးပဝးန့ၣ် နတၢ်ကစီၣ်န့ၣ် ကသီၣ်ဒိၣ်န့ၢ်ဒံး, ကသီၣ်ဒိၣ်န့ၢ်ဒံးအလီၢ် ကသီၣ်ရှဲန့ၢ်ဒံးအလီၢ်န့ၣ်လီၤ. အဃိသတးန့ၣ် ပတၢ်အိၣ်မူနီၤ speak and action ဒီးပတၢ်ကတိၤဒီးပတၢ်မၤန့ၣ် ကပာ်ဖျါထီၣ်ဝဲဒၣ်ပသကဲးပဝးန့ၣ်လီၤ. သကဲးပဝးလၢဒ်လဲၣ်, သကဲးပဝးလၢအဂ့ၤန့ၣ်လီၤ. သကဲးပဝးလၢဒုးဟူထီၣ်သါလီၤတၢ်, သကဲးပဝးလၢဒုးလိၣ်ထီၣ်ဖးထီၣ်တၢ်, ဒုးကဲဒိၣ်ကဲထီတၢ်န့ၣ်လီၤ. When action and speak agree, your message will be loud and clear န့ၣ်လီၤ. အဃိသတးန့ၣ် အဝဲအံၤမ့ၢ်ဝဲဒၣ် နၤယၤပတၢ်အိၣ်မူလၢပဘၣ်လဲၤခီဖျိတၢ် တၢ်တမံၤလၢ ကစၢ်ယွၤဟံးန့ၢ်သါပှၤလၢပဘၣ်အိၣ်ဒီးသကဲးပဝးအဂ့ၤန့ၣ်လီၤ. သကဲးပဝးအဂ့ၤန့ၣ် ကဲထီၣ်တၢ်ဆိၣ်ဂ့ၤအပဲတြီလၢ ပဝဲသ့ၣ်တဖၣ်ပတၢ်အိၣ်မူအပူၤန့ၣ်လီၤ. ဒီးတၢ်သကဲးပဝးအဂ့ၤလၢမ့ၢ်ကဲစီၤတံၤမသ့းအိၣ်ဖျါထီၣ်လံလၢစီၤပီလူးတၢ်ပာ်ပနီၣ်လံအီၤနီၤ. ဒီးခံဂၤတဂၤလၢပကကွၢ်လိဟံးန့ၢ်မတၤလဲၣ်, နီၢ်အ့စတၢ်န့ၣ်လီၤ. မ့ၢ်နီၢ်ပၤမုၣ်နီၢ်အ့စတၢ်န့ၣ်လီၤ. အဝဲန့ၣ်ပကထံၣ်ဘၣ်ဝဲဒၣ်နီၢ်အ့စတၢ်အဂ့ၢ် တဲတုၤလၢ 10 မ့ၢ်ဂ့ၤ, နီၢ်အ့စတၢ်အဆၢဒိၣ် 4 အဆၢဖိ 14 မ့ၢ်ဂ့ၤ ပကထံၣ်ဘၣ်ဝဲဒၣ်န့ၣ်လီၤ. ဖဲန့ၣ် တၢ်လၢသကဲးပဝးအဂ့ၢ်န့ၣ် အိၣ်ဒီးအက့ၢ်အဂီၤသ့ၣ်တဖၣ်ဝဲနီၤ, ကဝဲအါမံၤအါမံၤ ဘၣ်ဆၣ်ယအဲၣ်ဒိးဟံးန့ၢ်တၢ်မၤလိထဲခံခါလၢ နီၢ်ပၤမုၣ်နီၢ်အ့စတၢ်အဖီခိၣ်န့ၣ်လီၤ. တၢ်ညိကွံာ်သးဒီးတၢ်ဟ့ၣ်လီၤသးန့ၣ်လီၤ. တၢ်လၢသကဲးပဝးအဂ့ၢ်န့ၣ် မ့ၢ်ကစီၤတံၤမသ့းအိၣ်ဒီးတၢ်နာ်နီၢ်နီၢ် ဒီးဘၣ်တၢ်နာ်န့ၢ်အီၤ ဘၣ်တၢ်ပာ်ကဲပာ်လုၢ်ပာ်ပှ့ၤပာ်ပနီၣ်အသိးန့ၣ် ခံဂၤတဂၤလၢပကဟံးန့ၢ်မၤလိတၢ်သကဲးပဝးအဂ့ၢ်လၢ နီၢ်အ့စတၢ်အအိၣ်န့ၣ်မ့ၢ်ဝဲဒၣ် တၢ်ညိကွံာ်သးဒီးတၢ်ဟ့ၣ်လီၤသးန့ၣ်လီၤ. ပကထံၣ်ဘၣ်ဝဲဒၣ်နီၤ အဝဲတၢ်ညိကွံာ်သးဒီးတၢ်ဟ့ၣ်လီၤသးန့ၣ် ဖျါဝဲဒၣ်လၢဖဲလဲၣ်န့ၣ် နီၢ်အ့စတၢ်အဆၢဒိၣ် 4 အဆၢဖိ 14 န့ၣ် ပာ်ဖျါဝဲဒၣ်န့ၣ်လီၤ. ဖဲန့ၣ်ပကထံၣ်ဘၣ်တၢ်မၤအသးနီၤ တၢ်ကူၣ်အၢကၠီၣ်သီသ့ၣ်တဖၣ် ဒီး ဖဲန့ၣ် နီၢ်အ့စတၢ်အဆၢဒိၣ် 4 ယကစးထီၣ်ဖးလၢအဆၢဖိ 12 တုၤလၢ 14 န့ၣ်လီၤ. ဒီးပှၤစံးဘၣ်တဲဘၣ်စီၤမၤတကဲလၢနီၢ်အ့စတၢ်အတၢ်ကတိၤန့ၣ်လီၤ. ဒီးစီၤမၤတကဲမၢပှၤစံးဆၢနီၢ်အ့စတၢ်, နကပူၤဖျဲးလၢစီၤပၤအဟံၣ်ပူၤညီနုၢ်ပှၤယူဒၤဖိခဲလၢာ်တက့ၢ်န့ၣ် ဆိကမိၣ်လၢနသးကံၢ်ပူၤတဂ့ၤ. အဂ့ၢ်ဒ်အံၤ, ဖဲအဆၢအကတီၢ်အံၤ နမ့ၢ်အိၣ်ဘှီၣ်ကလာ်သပှၢ်တၢၢ်ဒီး, တၢ်ကမၤပူၤဖျဲးတၢ်ဒီး တၢ်ပူၤဖျဲးကအိၣ်ထီၣ်လၢပှၤယူဒၤဖိအဂီၢ်လၢအလီၢ်တပူၤဒၣ်တၢ်လီၤ. မ့မ့ၢ်နဲဒၣ်ဒီးနပၢ်အပှၤဟံၣ်ဖိကတုၤလၢတၢ်ဟးဂီၤလီၤ. ဒီးနဟဲထီၣ်လၢဘီမုၢ်အလီၢ်လၢအဆၢအကတီၢ်အံၤအဂီၢ်န့ၣ်ဧါ. မ့ၢ်မတၤသ့ၣ်ညါတဂၤလဲၣ်. စီၤမၤတကဲ ကူၣ်ထီၣ်ဖးလီၤတၢ် ဒီးက့ၤတဲဝဲဒၣ်, တဘၣ်ဆိကမိၣ်လၢနကပူၤဖျဲးလၢတၢ်စံၣ်ညီၣ်တဂ့ၤ. နကဆိကမိၣ်ထဲနကပူၤဖျဲးလၢနပှၤကလုာ်သ့ၣ်တဖၣ်တသ့ဘၣ်နီၤ, အဝဲကူၣ်အၢဒၣ် လၢပကထံၣ်ဘၣ်ဝဲဒၣ်နီၤ, စီၤပၤအကလုၢ် ဘၣ်တၢ်မၤလီၤဝဲဒၣ်န့ၣ်လီၤ. ဖဲန့ၣ် 15 16 စ့ၢ်ကီးပာ်ဖျါဝဲဒၣ်, ဒီးနီၢ်အ့စတၢ်မၢပှၤစံးဆၢစီၤမၤတကဲ, လဲၤဒုး အိၣ်ဖှိၣ်ရိဖှိၣ် ကယဲၢ်ပှၤယူဒၤဖိလၢပှၤထံၣ်န့ၢ်အီၤလၢရှုရှၣ်အပူၤခဲလၢာ်, ဒီးဒုၣ်တၢ်အီၣ်တၢ်အီလၢယဂီၢ်တက့ၢ်. မုၢ်သၢနံၤအတီၢ်ပူၤန့ၣ် လၢမုၢ်ဆါဂ့ၤဂ့ၤ, လၢမုၢ်နၤဂ့ၤဂ့ၤ အီၣ်တၢ်တဂ့ၤ, ဒီးအီတၢ်တဂ့ၤ, ယဲဒၣ်စ့ၢ်ကီး ယဖိသၣ်ပိာ်မုၣ်တဖၣ်လၢပကဒုၣ်တၢ်အီၣ်ဒ်န့ၣ်လီၤ. ဒီးဒ်န့ၣ်အသိး ယကလဲၤနုာ်ဆူစီၤပၤအအိၣ် လၢအတဒံးဘၣ်တၢ်မၤလိာ်အသိးဘၣ်. ဒီးယမ့ၢ်ဟးဂီၤဒီး ယကဟးဂီၤလီၤ. ဒီးစီၤမၤတကဲလဲၤတၢ်, ဒီးမၤဝဲဒ်ကယဲၢ်တၢ်လၢနီၢ်အ့စတၢ်မၤလိာ်အီၤအသိးန့ၣ်လီၤ. အဝဲသ့ၣ် ဒီကလုာ်ညါ ကဘၣ်တၢ်မၤဟးဂီၤအီၤလီၤ. ကဘၣ်တၢ်မၤလီၤပှီၢ်အီၤလီၤ. ကဘၣ်တၢ်မၤစူၤမၤစိးအီၤလီၤန့ၣ် စီၤမၤတကဲန့ၣ် အသူၣ်ကိၢ်သးဂီၤနီၤ လဲၤတဲဝဲဒၣ်နီၤ နီၢ်ပာ်မုၣ်ဖိ, အ့ၣ်နီၤ နဲနအိၣ်လၢစီၤပၤနူၤပူၤ နအိၣ်လၢရှုရှၣ်အပူၤလီၤ နကဆိကမိၣ်နကပူၤဖျဲးအံၤနီၤ နပှၤကလုာ်မ့ၢ်ဘၣ်ဒိန့ၣ် နဘၣ်ဒိလီၤ. နပှၤကလုာ်မ့ၢ်လီၤမၢ်န့ၣ် နလီၤမၢ်လီၤ. နပှၤကလုာ်မ့ၢ်လီၤပှီၢ်န့ၣ် နလီၤပှီၢ်လီၤ. အဝဲတဲဒၣ်အံၤ အဝဲအံၤန့ၣ် အဃိသတးန့ၣ် ယကတဲနၤဒ်အံၤ မၤဒ်အံၤဘၣ်နီၤ အဝဲတဲဝဲဒၣ်အသိးန့ၣ် စီၤမၤတကဲမၤဝဲဒၣ်နီၤ လၢညိၣ်ရှုရှၣ်အပူၤ ပိာ်မုၣ်သ့ၣ်တဖၣ်လၢ ယအိၣ်ယထံၣ်ယပိာ်မုၣ်န့ၣ် ယကဒုၣ်တၢ်အီၣ် သၢသီအတီၢ်ပူၤန့ၣ် ယတအီၣ်တၢ်ဘၣ် ယတအိးထံစ့ၢ်ကီးဘၣ်န့ၣ် မုၢ်နၤဂ့ၤဂ့ၤ မုၢ်ဆါဂ့ၤဂ့ၤန့ၣ် ယကဒုၣ်တၢ်အီၣ်ဘါထုကဖၣ်န့ၣ်နီၤ တၢ်လၢ တၢ်မၤအၢမၤပ့ၤ တၢ်ဆီၣ်ဘံၣ်ဆီၣ်ဘၢ တၢ်တကြၢးတနာ် တၢ်ဘၣ်အၢဘၣ်သီ တၢ်ကူၣ်အၢကၠီၣ်သီ တၢ်ခံးတၢ်နၤအစိကမီၤန့ၣ် နၢၤတၢ်လၢတၢ်ထုကဖၣ်ဒီးတၢ်ဒုၣ်တၢ်အီၣ်န့ၣ်လီၤ. ဒီးအဝဲမၤဝဲဒၣ်သပှၢ်ပှၢ်ဒီး အဝဲ တမ့ၢ်ထဲအဝဲမၤတဂၤဘၣ်နီၤ မ့ၢ်ဝဲဒၣ်ပှၤကလုာ်ကိးဂၤဒဲး သူစ့ၢ်ကီး မၤဒ်အံၤ ဒီးသ့ၣ်နီၣ်ယၤလၢယဂီၢ်လၢတၢ်ထုကဖၣ် အမုၢ်အလါတဘၣ်ဒ်လၢစီၤပၤကိးယၤဘၣ် ယကထံၣ်လိာ်သးလၢစီၤပၤဘၣ်. ဘၣ်ဆၣ်သနာ်က့တၢ်ဂ့ၢ်ဝဲအဂ့ၢ်အခၢဒိၣ်ကဲၣ်ဆိး အလၢဒိၣ်ကဲၣ်ဆိး အဝဲကလဲၤထံၣ်ဒီးစီၤပၤလီၤ. အဝဲအတၢ်ကျၢၤမူစူၣ် တၢ်ညိကွံာ်လိာ်သး တၢ်ဟ့ၣ်လိာ်သးနီၤ အ့ စီၤပၤတကိးယၤဒံးဘၣ် တၢ်ပျဲတိၢ်လၢယကလဲၤထံၣ်စီၤပၤဒံးဘၣ် ဘၣ်ဆၣ်သနာ်က့နီၤ ယကလဲၤလီၤ တၢ်နာ်ဒူဒူ တၢ်ဟ့ၣ်လိာ်သး တၢ်ညိကွံာ်လိာ်သးဒူဒူ လၢတၢ်ကဆှီအပူၤန့ၣ်လီၤ. ဒီးယကလဲၤ ယမ့ၢ်ဟးဂီၤစ့ၢ်ကီး ယကဟးဂီၤနီၤ ဘၣ်ဆၣ်ယကမၤအသိးန့ၣ် အဝဲသကဲးပဝးလၢအဂ့ၤလၢတၢ်ညိကွံာ်လိာ်သး တၢ်ဟ့ၣ်လိာ်သးလၢ ထံကီၢ်ဒီးပှၤကလုာ်အဂီၢ်န့ၣ် အဝဲမၤဝဲဒၣ်ဒီးထူၣ်ဖျဲးဝဲဒၣ်န့ၣ်လီၤ. ထူၣ်ဖျဲးလၢ တၢ်သကဲးပဝးအဂ့ၤလၢဒိဂ့ၤတဲာ်ဘၣ်လၢပကမၤလိန့ၢ်အီၤလၢအဝဲအပူၤန့ၣ် တၢ်ညိကွံာ်လိာ်သး တၢ်ဟ့ၣ်လိာ်သးလၢ တၢ်ဒုၣ်တၢ်အီၣ်ဘါထုကဖၣ် မ့ၢ်ဟးဂီၤန့ၣ် ဟးဂီၤဘၣ်ဆၣ် အဝဲမၤဝဲဒၣ်လီၤတံၢ်လီၤဆဲး မၤဝဲဒၣ်လၢတၢ်သးအိၣ်နီၢ်နီၢ် တၢ်သးကဆှီအပူၤန့ၣ်လီၤ. ဒီးပကထံၣ်ဘၣ်ဝဲဒၣ်တၢ်သကဲးပဝးအဂ့ၤ လၢပှၤသၢဂၤတဂၤအအိၣ်လၢစီၤနဃ့မယၤန့ၣ်လီၤ. စီၤနဃ့မယၤန့ၣ် အဃိဝဲဒၣ်ဝ့ၢ်ယရူၤၡလ့ၣ်အခိၣ်ဒူလီၤပှီၢ် သူၣ်ဘၣ်ဒိသးဘၣ်ဒိ အမဲာ်လီၤသပှီၢ် စိာ်ဝဲဒၣ်စီၤပၤအလီခီ သးတမုာ်ဘၣ် သးတဖှံဘၣ် အသးဃၢဒိၣ်မး စီၤပၤတဲ နၤတဂၤ ထီဘိထီဘိမး နတမၤသးနီတဘျီဒံးဘၣ် ခဲအံၤဘၣ်မူ တၢ်မၤသးဒီးနၤဒ်အံၤလဲၣ် အိၣ်တပျီၢ်ဘၣ် အိၣ်တသ့ဘၣ် အသးကူၣ်လူၢ်ကူၣ်လီၤ သးမဲာ်ထံယွၤ တဲဘၣ်ဝဲဒၣ်စီၤပၤ အံၤ ယဲဒၣ်မိၢ် လၢယထံယကီၢ်န့ၣ် တၢ်မၤသးဒ်လီၤ ယအိၣ်ကပျီၢ်ဧါ စီၤပၤဟ့ၣ်လီၤတၢ်ကလုၢ် လၢတၢ်ဆၢကတီၢ်တၢ်ခွဲးတၢ်ယာ် လၢတၢ်ပီးတၢ်လီသ့ၣ်တဖၣ် တၢ်မၤဂ့ၤဆီၣ်ထွဲသ့ၣ်တဖၣ် တၢ်ပျဲသ့ၣ်တဖၣ် ဒီးအဝဲကက့ၤသူၣ်ထီၣ်ဘှီထီၣ်က့ၤဝ့ၢ်အခိၣ်ဒူန့ၣ်လီၤ. ဟ့ၣ်လီၤဝဲဒၣ်တၢ်ပျဲသ့ၣ်တဖၣ် ဖဲန့ၣ် အဝဲကမၤတၢ်အဂီၢ်နီၤ အဝဲအတၢ်အိၣ်မူ တၢ်အိၣ်မူကတိၤတၢ် လၢတၢ်သကဲးပဝးအဖီခိၣ်န့ၣ် ပာ်ဖျါဝဲဒၣ်စ့ၢ်ကီး တၢ်လၢတၢ်ဟ့ၣ်အရှု ဒီးတၢ်ပာ်ဒိၣ်ယွၤန့ၣ်လီၤ. ဒီးအဝဲကက့ၤမၤဝဲဒၣ် ကက့ၤသူၣ်ထီၣ်ဝဲဒၣ်န့ၣ် တၢ်မၤသကိးတၢ်လိၣ်ဝဲဒၣ် အါမံၤအါမံၤ တၢ်ပီးတၢ်လီလိၣ်ဝဲဒၣ် တၢ်ဆၢကတီၢ်လိၣ်ဝဲဒၣ် တၢ်မၤသကိးတၢ်လိၣ်ဝဲဒၣ် တၢ်ကူၣ်သ့ကူၣ်ဘၣ်လိၣ်ဝဲဒၣ် တၢ်ကူၣ်ကျဲၤသ့ၣ်တဖၣ်လိၣ်ဝဲဒၣ် ဒီးအဝဲသ့ၣ်တၢ်မၤသကိး တၢ်ပာ်ဖှိၣ်သကိး တၢ်သးတဖျၢၣ်ဃိ တၢ်တမံၤဃိလိၣ်ဝဲဒၣ် အါမံၤအါမံၤ အဝဲတတ့ၢ်တစးလီၤအဂံၢ်ဘါဘၣ်. ဖဲအဝဲက့ၤမၤတၢ်ခါန့ၣ် တၢ်ကီတၢ်ခဲအိၣ်ထီၣ်ဝဲဒၣ်လၢဒုၣ်ဒါသ့ၣ်တဖၣ် လၢတၢ်ဒုၣ်ဒွဲၣ်အီၤ ဒီးအတၢ်ပာ်ပနီၣ်လၢနၤန့ၣ် နအဲၣ်ဒိးကဲစီၤပၤအလီၢ် နၤန့ၣ် နအဲၣ်ဒိးဟံးန့ၢ်စီၤပၤအလီၢ် နပာ်ဖှိၣ်ပာ်တံၢ်ဝဲဒၣ်ပှၤယူဒၤဖိသ့ၣ်တဖၣ်ဒီး နကဘှီထီၣ်က့ၤဝ့ၢ်ခိၣ်ဒူဒီး နကထီတၢ်ဒီး နကပူထီၣ်တၢ်လီၤ နၤန့ၣ် ပှၤတဲအီၤအါမံၤအါမံၤ ပှၤနဲၣ်ဆူနဲၣ်ခီၣ်ဘၣ်ဆၣ်သနာ်က့ အဝဲတဟ့ၣ်အရှုဘၣ်. ပကထံၣ်ဘၣ်ဝဲဒၣ်ဖဲနဃ့မယၤအဆၢဒိၣ် 4 အဆၢဖိ 1 ဒီးဆူမဲာ်ညါပူၤနီၤ ယကဖးယတစဲးဖိန့ၣ်လီၤ. ဒီးတုၤစီၤစၤနဘျးနၢ်ဟူဝဲလၢ ပမၤက့ၤတၢ်ခိၣ်ဒူဒီး တၢ်မၤအသးလၢအသးထီၣ်ဒီးအသးထီၣ်ဖးဒိၣ် ဒီးမၤတရီတပါပှၤယူဒၤဖိလီၤ. ဒုၣ်ဒါသ့ၣ်တဖၣ်အိၣ်အါမးလၢကမၤဟးဂီၤကမၤတံာ်တာ်ဝဲဒၣ် စီၤနဃ့မယၤဒီးပှၤယူဒၤဖိသ့ၣ်တဖၣ်အကျဲလၢကမၤဝံၤက့ၤ ကသူၣ်ထီၣ်ဘှီထီၣ်တၢ်သူၣ်ထီၣ်ဘှီထီၣ်တခါအံၤလၢဝ့ၢ်ခိၣ်ဒူန့ၣ်လီၤ. ဘၣ်ဆၣ်အဝဲသ့ၣ်တတ့ၢ်စးလီၤအဂံၢ်ဘါဘၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ဖဲန့ၣ် ပှၤမၤသကိးတၢ် ဒီးအဝဲသ့ၣ် ပှၤဟဲမၤတံာ်တာ်အဝဲသ့ၣ်ထီဘိထီဘိနီၤ. ပှၤမၤတရီတပါတမ့ၢ်ထဲဒုၣ်ဒါအိၣ်တဂၤဘၣ် ဒုၣ်ဒါအိၣ်အါကံဘၣ်နီၤ. ဖဲန့ၣ် စီၤနဃ့မယၤအဆၢဒိၣ် 4 အဆၢဖိ 7 ဒီးတုၤစီၤစၤနဘျး ဒီးစီၤတိၤဘံယၤ ဒီးပှၤအ့ရှၢၣ်ဖိ ဒီးပှၤအမိၣ်ဖိ ဒီးပှၤအၡဒိၣ်ဖိသ့ၣ်တဖၣ် နၢ်ဟူဝဲလၢယရူၤၡလ့ၣ်အခိၣ်ဒူ မၤက့ၤအသး ဒီးအတၢ်ဘၢၣ်ဖျိအလီၢ်တဖၣ် ဘၣ်ဘှီက့ၤသီအသးဒီး တၢ်မၤအသးလၢအသးထီၣ်ဒိၣ်ဒိၣ်ကလဲာ်, ဒီးပှၤခဲလၢာ်န့ၣ် ကူၣ်ဃုာ်တၢ်တပူၤဃီလၢ အကဟဲဒုးသုးဒီးယရူၤၡလ့ၣ် ဒီးမၤအီၤလၢတၢ်အၢလီၤ. နမၤတၢ်ဂ့ၤ နအိၣ်ဒီးသကဲးပဝးလုၢ်လၢ်လၢအဂ့ၤ, ဘၣ်ဆၣ်သနာ်က့န့ၣ် တၢ်အၢတဘၣ်ဘၣ်နၤန့ၣ် တဘၣ်ဆိကမိၣ်တဂ့ၤ. တၢ်အၢစ့ၢ်ကီးအိၣ်ဘူးလၢနကပၤ, တဘျီတခီၣ်တၢ်အဲၣ်ဒၣ်လဲာ်အိၣ်ဒၣ်လၢပသးပူၤန့ၣ် ပဘၣ်သ့ၣ်ညါလီၤပသးန့ၣ်လီၤ. တဘျီတခီၣ်မုၣ်ကီၤလံၢ်န့ၣ် တမ့ၢ်ပှၤဂၤဃၢၤဘၣ်, တဘျီတခီၣ်မုၣ်ကီၤလံၢ်န့ၣ် ပမ့ၢ်ဒၣ်ပနီၢ်ကစၢ်ဒၣ်ဝဲသ့န့ၣ်လီၤ. ဒီးအဝဲက့ၤသူၣ်ထီၣ်ဘှီထီၣ်ဝဲဒၣ်နီၤ, တၢ်သကဲးပဝးလၢအဂ့ၤန့ၣ် အဝဲတသးဟ့ဝဲဒၣ်ဒုၣ်ဒါလၢအမၤတံာ်တာ်အီၤ မၤကီမၤခဲအီၤ အဲၣ်နဲၣ်အီၤ, တၢ်အဲၣ်လၢကဟဲဘၣ်ဒိဘၣ်ထံးစ့ၢ်ကီး အဝဲတသူၣ်အံသးဆံး တပာ်ဒိၣ်ပာ်သွါတၢ်အၢဝဲအံၤဘၣ်မ့ၢ်နီၤ, ခဲန့ၣ် အဝဲကဘျၢၣ်ဖျိကွံာ် ဒီးအတၢ်အိၣ်မူလၢယွၤအဃိသတးန့ၣ်လီၤ. ဒီးပကထံၣ်ဘၣ်ဝဲဒၣ်နီၤ, လၢနဃ့မယၤအဆၢဒိၣ် 4 အဆၢဖိ 9 ပကထံၣ်ဘၣ်ဝဲဒၣ်တၢ်သကဲးပဝးလၢအဂ့ၤလၢ စီၤနဃ့မယၤပာ်ဖျါဝဲဒၣ်, ဒီးပဘါထုကဖၣ်ပကစၢ်, ဒီးပပာ်ပှၤပၢၢ်တၢ်တဖုလၢအဃိ, လၢမုၢ်ဆါဆဲးလၢမုၢ်နၤထီဒါအီၤလီၤ. ပှၤလၢကကူၣ်ကျဲၤတၢ် တၢ်အၢသ့ၣ်တဖၣ်ကဟဲလီၤ, ကဟဲဒုးတၢ် ကဟဲမၤဟးဂီၤတၢ်န့ၣ် ကဟဲမၤတံာ်တာ်လၢတၢ်သူၣ်ထီၣ်ဘှီထီၣ်ကဝံၤက့ၤဝဲအဂီၢ်န့ၣ် အဝဲသ့ၣ်ကူၣ်ကျဲၤတၢ် ဃ့ဘါထုကဖၣ်လၢကစၢ်ယွၤအအိၣ် ဒီးဃ့တၢ်နဲၣ်ကျဲ ဒီးကူၣ်ကျဲၤဝဲဒၣ် တြီဆၢက့ၤဝဲဒၣ်လၢ ဒုၣ်ဒါသ့ၣ်တဖၣ်ကဟဲပူၤန့ၣ် အဝဲသ့ၣ်လၢအတၢ်မၤန့ၣ်မၤဝဲဒၣ်လီၤ. တလီၤဖျဲၣ်လီၤဟိနီတသီဘၣ်, လၢဒုၣ်ဒါလၢကဟဲမၤအၢမၤသီကဟဲဒုး အဝဲသ့ၣ်လၢဟဲဘူၣ်ထီၣ်အသးစ့ၢ်ကီးန့ၣ် အဝဲသ့ၣ်တြီဆၢကွံာ်ဝဲဒၣ်န့ၣ်လီၤ. တၢ်ပျံၤတၢ်ဖုးတအိၣ်ဘၣ်, တၢ်သးအံၣ်သးဆံး တၢ်သးဒံဝ့ၤ တၢ်နာ်ဒံဝ့ၤဒံဝဲတအိၣ်ဘၣ်န့ၣ် ပကထံၣ်ဘၣ်ဝဲဒၣ် လုၢ်လၢ်သကဲးပဝးအဂ့ၤလၢစီၤနဃ့မယၤအပူၤန့ၣ်လီၤ. ဒီးပကထံၣ်ဘၣ်ဝဲဒၣ် လၢခံန့ၣ်တၢ်မၤအသးဘၣ်နီၤ, လၢခံန့ၣ်တၢ်မၤအသးန့ၣ်လီၤ. ဒီးပာ်ဖျါဝဲဒၣ်ပာ်ပနီၣ်ဝဲဒၣ်နီၤ, နဃ့မယၤအဆၢဒိၣ် 6 အဆၢဖိ 9, အဂ့ၢ်ဒ်အံၤ, ပှၤခဲလၢာ်န့ၣ်မၤပျံၤမၤဖုးပှၤဒီးစံးဝဲဒၣ်, အစုကလီၤစၢ်လၢအတၢ်မၤ, တုၤအတမၤဘၣ်အသးဘၣ်လီၤ. ဒီးခဲကနံၣ်အံၤကစၢ်ဧၢ, ဒုးဆူၣ်ထီၣ်ယစုတက့ၢ်. အဝဲအသးအိၣ်မၤဂ့ၤတၢ် အသးအိၣ်သူၣ်ထီၣ်ဘှီထီၣ်က့ၤ ဝ့ၢ်ခိၣ်ဒူလၢအလီၤပှီၢ်, ဒီးမၤသကိးတၢ်ကူၣ်ကျဲၤတၢ်, ဒီးအဲၣ်တၢ်ဟ့ၣ်လီၤအသး ပာ်စီဆှံသး ပာ်ထုကဖၣ်ဘၣ်ဆၣ်သနာ်က့န့ၣ် ဒုၣ်ဒါသ့ၣ်တဖၣ်န့ၣ် တတ့ၢ်စၢ်လီၤအဂံၢ်ဒၢဘၣ်, အါထီၣ်ဒိၣ်ထီၣ်ဆူၣ်ထီၣ် အါထီၣ်ဒိၣ်ထီၣ်ဆူၣ်ထီၣ်လၢအတၢ်အိၣ်မူလၢအတၢ်သူၣ်ထီၣ်က့ၤ ဝ့ၢ်ခိၣ်ဒူအံၤန့ၣ်လီၤ. ဘၣ်ဆၣ်အဝဲစ့ၢ်ကီးနီၤ, ဒုၣ်ဒါအါထီၣ်ဆူၣ်ထီၣ်လံၤလံၤ အဝဲအတၢ်စူၢ်တၢ်နာ် အတၢ်မၤဂ့ၤ အတၢ်သကဲးပဝးအဂ့ၢ် ဒိၣ်ထီၣ်ဆူၣ်ထီၣ်ပာ်ဖျါထီၣ်ဝဲဒၣ်လိၤလိၤလၢလံာ်စီဆှံအတၢ်ပာ်ဖျါစ့ၢ်ကီးန့ၣ်လီၤ. အဂ့ၢ်ဒ်အံၤ, ပှၤခဲလၢာ်န့ၣ် မၤပျံၤမၤဖုးပှၤ, ဒီးစံးဝဲဒၣ်, အစုကလီၤစၢ်လၢအတၢ်မၤ တုၤအတမၤဘၣ်အသးဘၣ်လီၤ. ဒီးခဲကနံၣ်ကစၢ်ဧၢ, ဒုးဆူၣ်ထီၣ်ယစုတက့ၢ်. တၢ်မၤလၢအမၤန့ၣ် အဝဲကမၤဝဲဒၣ်လီၤ. Well done, finish, great job, good job. အဝဲအဲၣ်ဒိးလီၤကီဝဲဒၣ်ဒ်န့ၣ်ဒီး အဝဲမၤဝဲဒၣ်န့ၣ်လီၤ. ခီဖျိလၢတၢ်အိၣ်သးအဖီခိၣ် တၢ်မၤသးသ့ၣ်တဖၣ်အဖီခိၣ်န့ၣ် နၤဒီးယၤစ့ၢ်ကီး ပကအိၣ်ဒီးတၢ်သကဲးပဝးအဂ့ၤ, လုၢ်လၢ်လၢအဂ့ၤလၢပှၤဘၣ်တၢ်နာ်န့ၢ်ပှၤ, ပှၤဘၣ်တၢ်ပာ်ဒိၣ်ပာ်ကဲပှၤ, ပှၤဘၣ်တၢ်ပာ်လုၢ်ပာ်ပှ့ၤပှၤ, ဒ်နီၢ်အ့စတၢ်အသိး, ဒ်စီၤနဃ့မယၤအသိး, ဒ်စီၤတံၤမသ့းအသိးန့ၣ် ပကမ့ၢ်ပှၤတၢ်တမံၤဃီန့ၣ်မ့ၢ်တၢ်အကါဒိၣ် လၢပတၢ်အိၣ်မူပူၤလၢတၢလၢတၢ်မၤလိလၢတၢ်သကဲးပဝးအဂ့ၤန့ၣ်လီၤ. ခံမံၤတမံၤ, အဲၣ်ဒိးဒုးဘၣ်ထွဲက့ၤဘၣ်နီၤ, တၢ်သကဲးပဝးကဂ့ၤအဂီၢ်န့ၣ် အဝဲသ့ၣ်ကဲထီၣ်လိၣ်ထီၣ်တၢ်န့ၣ် ပကထံၣ်ဘၣ်ဝဲဒၣ် တၢ်မနုၤလိၣ်လဲၣ်. တၢ်ထုကဖၣ်န့ၣ်လီၤ. တၢ်ထုကဖၣ်သပှၢ်ပှၢ်န့ၣ်ဂၢ်လီၤအသးဒီး တၢ်ထုကဖၣ်သပှၢ်ပှၢ်န့ၣ် ဒုးမူပှၤန့ၣ်လီၤ. ဒုးမူပှၤန့ၣ်လီၤ. အဃိသတးန့ၣ် ပထံၣ်ဘၣ်ဒီးမ့ၢ်ဝဲသွံၣ်ကျိၤလၢပတၢ်အိၣ်မူပူၤ လိၣ်ဝဲဒၣ်နီၢ်နီၢ်လၢတၢ်ထုကဖၣ်ကအိၣ်ထီၣ်ဝဲဒၣ်, တၢ်ထုကဖၣ်ကအါထီၣ်ဝဲဒၣ်, တၢ်ထုကဖၣ်ကဆူၣ်ထီၣ်ဝဲဒၣ်န့ၣ်လီၤ. စီၤတံၤမသ့းအိၣ်ဒီးတၢ်ထုကဖၣ် မၤနၢၤတၢ် လဲၤတၢ်ဒ်စီၤပီလူးနာ်န့ၢ်အီၤ, စီၤပီလူးထံၣ်ဆိအီၤ လၢအဝဲကဃ့ၢ်ဝဲဒၣ်အတၢ်ဒုးလၢအတၢ်အိၣ်မူအပူၤန့ၣ်လီၤ. ဒီးခံဂၤတဂၤ နီၢ်အ့စတၢ် ဘၣ်တၢ်နာ်န့ၢ်အီၤလၢအဖါတံၢ် ဒီးအပှၤကလုာ်သ့ၣ်တဖၣ် ဒ်အမၢဝဲအသိးမၤဝဲဒၣ်နီၤ. 3 သီအတီၢ်ပူၤန့ၣ် တအီၣ်တၢ်ဘၣ်, တအိးထံစ့ၢ်ကီးဘၣ်, ဒီးအကလုာ်ဒူၣ်ထူၣ်ဖျဲး ဒီးတၢ်ဟ့ၣ်လီၤညိကွံာ်အသးပူၤ လၢတၢ်ထုကဖၣ်န့ၣ်လီၤ. ဒီးသၢဂၤတဂၤပထံၣ်ဘၣ်စီၤနဃ့မယၤနီၤ, အစုလီၤဘှါလၢာ်လံ, သးပဲာ်ပါလၢာ်လံ, သးအပၢ်ရမံၤစၢ်လီၤလၢာ်လံ, ကစၢ်ဧၢ, ကမၤတၢ် ကဒုးကဲထီၣ်က့ၤလိၣ်ထီၣ်က့ၤဒီး တၢ်မၤကဝဲၤဝဲအဂီၢ်န့ၣ် ဂၢ်လီၤတၢ်ထုကဖၣ်သပှၢ်ပှၢ်န့ၣ်လီၤ. ဂၢ်လီၤဝဲဒၣ်တၢ်ထုကဖၣ်သပှၢ်ပှၢ်န့ၣ်လီၤ. အဃိသတးပကထံၣ်ဘၣ်ဝဲဒၣ် ဖဲအံၤန့ၣ် နဃ့မယၤအဆၢဒိၣ် 6 အဆၢဖိ 15, 16 လၢလါထီၣ် 25 နံၣ်တနံၣ်န့ၣ် တၢ်ခိၣ်ဒူဝံၤဝဲလၢ 52 နံၣ်အတီၢ်ပူၤန့ၣ်လီၤ. ဒီးတုၤပဒုၣ်ပဒါခဲလၢာ်နၢ်ဟူဝဲဒီးပှၤကလုာ်တဖၣ်လၢအအိၣ်ဝးတရံးပှၤခဲလၢာ်န့ၣ် ထံၣ်ဘၣ်ဝဲဒီး တၢ်မၤအသးလၢအလီၤဃံၤဝဲလၢအမဲာ်ညါဒၣ်ဝဲအပူၤနးမးလီၤ. ဒီးသ့ၣ်ညါဝဲလၢတၢ်မၤန့ၣ် မၤအသးလၢပကစၢ်လီၤ. ဒုၣ်ဒါသ့ၣ်တဖၣ်လၢမ့ၢ်ကမၤကီမၤခဲမၤတံာ်တာ်တၢ် ဒုၣ်ဒါလၢမၤတၢ်အၢတၢ်သီခဲလၢာ်န့ၣ် ဖဲဝံၤခိၣ်ဒူ ဘၣ်တၢ်သူၣ်ထီၣ်ဘှီထီၣ်က့ၤဝံၤဝဲ လၢ 52 သီအတီၢ်ပူၤဒီးန့ၣ် အဝဲသ့ၣ် ဘၣ်တၢ်လီၤပှီၢ် ဘၣ်တၢ်ဟါမၢ် ဘၣ်တၢ်မၤကီမၤခဲ ဘၣ်တၢ်ဒ်တၢ်ဟ့ၣ်အသိး အဝဲသ့ၣ်ဘၣ်တၢ်ဟ့ၣ်ကၣ်က့ၤအီၤန့ၣ်လီၤ. ဒီးပကထံၣ်ဘၣ်ဝဲဒၣ် အဝဲသ့ၣ်မၤတရီတပါဝဲထဲလဲၣ်န့ၣ်လီၤ. အဝဲသ့ၣ်ဒုးဒိးဝဲဒၣ်စီၤနဃ့မယၤထဲလဲၣ်န့ၣ် ပကထံၣ်ဘၣ်ဝဲဒၣ် နသူၣ်ထီၣ်ဘှီထီၣ်တၢ်ဝဲအံၤလီၤ နဆိကမိၣ်လီၤသးတၢ်မနုၤလဲၣ် နသူၣ်ထီၣ်ဘှီထီၣ်တၢ်ဝဲအံၤန့ၣ် ထဲထွံၣ်ဟီၣ်ခိၣ်တဒုဒၣ်လဲာ် မ့ၢ်ဃ့ၢ်ထီၣ်န့ၣ် နတၢ်သူၣ်ထီၣ်ဘှီကလီၤပှီၢ်လီၤ. ဘၣ်တၢ်တဲဆါအီၤနးနးကလဲာ်ထဲအံၤညါ ဘၣ်တၢ်ဒုၣ်ဒွဲၣ်အီၤ တဲဟးဂူာ်ဟးဂီၤအီၤ တဲမၤတံာ်တာ်မၤကီမၤခဲအသူၣ်သး မၤကိၢ်လူကိၢ်လီအသူၣ်သး ဘၣ်ဆၣ်သနာ်က့န့ၣ် အဝဲတမ့ၢ်ပှၤလၢဟ့ၣ်အစုဘၣ်. အဝဲမ့ၢ်ပှၤလၢလဲၤတၢ်လၢအတၢ်အိၣ်မူအတၢ်ဒုး လၢကမၤဝံၤထီၣ်က့ၤ ဝ့ၢ်ခိၣ်ဒူန့ၣ် အဝဲလဲၤဝဲဒၣ်လိၤလိၤ အဃိသတးန့ၣ် အဝဲမၤနၢၤတၢ်လၢ 52 သီန့ၣ်လီၤ. အဃိသတးဒီး အဝဲအံၤ တၢ်ဒုးလၢအဒုးဝဲန့ၣ် ဒုးဝဲအဂ့ၤကတၢၢ်လၢမတၤဃုလဲၣ် လၢတၢ်ထုကဖၣ်န့ၣ်လီၤ. မုၢ်ကဒ်သိး သရၣ်ပှၤပာ်လုၢ်စနၢ်ဖးဝဲဒၣ် ယိၤဟၣ်အဆၢဒိၣ် 15 အဆၢဖိ 7 သုမ့ၢ်အိၣ်လၢယပူၤ ယကလုၢ်ကထါမ့ၢ်အိၣ်လၢသုပူၤဒီး ဖဲဒၣ်သုသးသုဃ့တၢ်ဒီးသုကန့ၢ်ဘၣ်လီၤ. အဃိသတးတၢ်ထုကဖၣ်န့ၣ် ပကထံၣ်ဘၣ်ဝဲဒၣ် လိၣ်ဝဲဒၣ်ဒိၣ်မး လၢပကဂၤလီၤပသး လၢပကပာ်စီဆှံပသး လၢပကဒုးအိၣ်အါထီၣ်က့ၤ တၢ်သကဲးပဝးလၢလုၢ်လၢ်လၢအဂ့ၤ ဒီးတၢ်ထုကဖၣ်လၢကဒုးမူပှၤ ဒီးကမၤဘျုးမၤဖှိၣ်မၤဆိၣ်ဂ့ၤတၢ်န့ၣ်လီၤ. ဒီးဧ့ၤဘြံၤအဆၢဒိၣ် 4 အဆၢဖိ 16 စ့ၢ်ကီးပာ်ဖျါဝဲဒၣ် မၤသးဒ်န့ၣ်ဒီး ဒ်သိးပကဒိးန့ၢ်တၢ်သးကညီၤ ဒီးထံၣ်န့ၢ်တၢ်ဘျုးတၢ်ဖှိၣ် ဖဲတၢ်မၤစၢၤအဆၢအကတီၢ်အပူၤဒီး မ်ပသုဘူးပသးအိၣ်ဒီးပသးခူတလ့ၢ်ဆူတၢ်ဘျုးတၢ်ဖှိၣ်အလီၢ်ပစိာ်န့ၣ်တက့ၢ်. တၢ်ဘျုးတၢ်ဖှိၣ်အလီၢ်ပစိာ်န့ၣ် မ့ၢ်ဒၣ်ထဲပကစၢ်သးဘိလၢယွၤလၢအမူဝဲဒီးတ့လီၤပှၤဒီးပဘူၣ်ထီၣ်ဘါထီၣ်အီၤ လၢခဲအံၤတဃၣ်ဟ့ၣ်ပှၤသးသမူလုၢ်ဒိၣ်ပှ့ၤဒိၣ်ခဲကိာ်တဃၣ် တၢ်မူအထူအယိာ်အဂီၢ်န့ၣ်လီၤ. အဃိသတးဒီး မ်ပတၢ်အိၣ်မူ ပကဒုးတၢ်ဒုးလၢအဂ့ၤ ပကပာ်ဖျါထီၣ်သကဲးပဝးလုၢ်လၢ်အဂ့ၤ ဒီးတၢ်ဒုးလၢပကဒုးပကမၤနၢၤတၢ်အဂီၢ် တၢ်ထုကဖၣ်သွံၣ်ကျိၤအံၤ ပသုတဆံးလီၤစှၤလီၤ ပသုတမၤဟးဂူာ်ဟးဂီၤ ဒီးပသုတကၢၢ်ကျူတဂ့ၤအဂီၢ်စ့ၢ်ကီးမ့ၢ်ဝဲဒၣ် တၢ်ဟ့ၣ်ဘါလိာ်သကိးသးလၢမုၢ်တဂီၤညါအံၤန့ၣ်လီၤ. ဒ်ယွၤဆိၣ်ဂ့ၤကလုၢ်ကထါအသိး မ်ယွၤဆိၣ်ဂ့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး.